ဂီၤနံၤဟါနၤ ဒီပုၢ်ဝဲၢ်မိၢ်ပၢ်သးသမါခဲလၢာ်သ့ၣ် ဒုးသ့ၣ်ညါသုတၢ်ကစီၣ်တခါ ဖဲလါအီကူး 11 သီန့ၣ်နီၤ, လၢကီၢ်ပယီၤလၢမၠးဝတံၣ်တကပၤန့ၣ် အဝဲမူခိၣ်စူၤဒိၣ်ဒီးထံထီၣ်ဝဲဒၣ် အဝဲသူမွဲကျိထီၣ်ဝဲဒၣ်ဒီး အဝဲထံ ဒိၣ်ထီၣ်လၢမၠးဝတံၣ်ပူၤန့ၣ်လီၤ. ခဲပထံၣ်ဘၣ်လၢတၢ်ဂီၤသ့ၣ်တဖၣ်အံၤ ထံဒိၣ်ထီၣ်လၢမၠးဝတံၣ်ပူၤ ဒီးခီဖျိလၢ ထံတခိၣ်ယွၤအဃိသတးဒီး တၢ်ကီတၢ်ခဲအိၣ်ထီၣ်ဝဲဒၣ်လၢ ပပှၤကလုာ်ပူၤအါမးန့ၣ်လီၤ. ပပှၤကလုာ်ဖိ ပပှၤကလုာ်သုးမုၢ်သံၣ်ဘိသ့ၣ်တဖၣ် ကဘၣ်ဒုးတၢ်လၢတၢ်ဆူးတၢ်ဆါအကျါ မ့ၢ်တၢ်ကီတၢ်ခဲတၢ်နးတၢ်ဖှီၣ်ဖးဒိၣ်ညါတခါ ကဘၣ်ကွၢ်ဆၢၣ်မဲာ်ဝဲအိၣ်လၢတၢ်ဆူးတၢ်ဆါအကျါ ဘၣ်ချံးဘၣ်ဂၢၢ်လီၤ. ဒီးသုးဖိသံဖိလၢဘၣ်ဃ့ၢ်ဒုၣ်ဒါ အတၢ်ဒုၣ်ဒါတဖၣ်စ့ၢ်ကီး ဘၣ်ဃ့ၢ်လၢပျီသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်လီၤ တၢ်ဘၣ်ကၠီၣ်ဘၣ်သံ ဖိသၣ်ဖးနးက့ တၢ်သူၣ်ထီၣ်တအိၣ် တၢ်ခိၣ်ဒုတအိၣ်လၢအဂီၢ်နးက့အဃိသတးဒီး ပပှၤကလုာ်သ့ၣ်တဖၣ်အံၤ ဘၣ်ကွၢ်ဆၢၣ်မဲာ်တၢ်နးဒိၣ်မးန့ၣ်လီၤ. အဃိသတးဒီးတၢ်ဒုးမ့ၢ်တအိၣ်လၢၤဘၣ်ဒီး ကမ့ၢ်တၢ်လၢအဂ့ၤလီၤ. ထံလၢကီၢ်ပူၤတၢ်ဒုးအဃိသတး ပပှၤကလုာ်သ့ၣ်တဖၣ်အံၤ ဘၣ်ကွၢ်ဆၢၣ်မဲာ်တၢ်အါမး, တၢ်ဆူးခါဒီးဘၣ်အိၣ်လၢတၢ်ဆူးကျါဘီ, နၢ်သ့အီၣ်သ့အီတသ့ ထံဒီးဒုထံဒီးဒိၣ်လီၤ, အံၣ်ဃီဟးဂီၤဟးဂီၤအဃိ မ့ၢ်တၢ်နးတၢ်ဖှီၣ်ဖးဒိၣ်တခါန့ၣ်လီၤ. ပလီၢ်ဆီထီၣ်ပ KNU ခိၣ်နၢ်သ့ၣ်တဖၣ်, KNLA ခိၣ်နၢ်သ့ၣ်တဖၣ်, ကီၢ်သူလ့ၤသုးမုၢ်ခိၣ်နၢ်သ့ၣ်တဖၣ် မ်ပကကျဲးစၢးအိၣ်ဃူအိၣ်ဖိး အိၣ်မူသကိးဒီးမၤသကိးတၢ်ဒီးဒုၣ်ထီဒါသကိးဒုၣ်ဒါတဖၣ်န့ၣ်တက့ၢ်. ဘၣ်မနုၤအဃိလဲၣ်န့ၣ် အဝဲ သုးမီၤစိရိၤမ့ၢ်လီၤပှီၢ်ဒီး ပမ့ၢ်တၢ်ဒုးတၢ်ယၤမ့ၢ်တအိၣ်လၢၤဘၣ်ဒီး ပထံဖိကီၢ်ဖိကအိၣ်မုာ်ဘၣ်ခုၣ်ဘၣ်ဝဲဒီး တၢ်လဲၤထီၣ်လဲၤထီကအိၣ်ထီၣ်ဝဲဒၣ်လၢ ပကီၢ်စဲၣ်ပူၤ ဘၣ်မနုၤလဲၣ် တၢ်ကူၣ်လဲၤမၤကၤလၢတၢ်ပအိးထီၣ်ကသ့လၢကျဲအဘိအါမး, လၢတၢ်ခူၣ်လၢ်ခူၣ်လ့ခူၣ် ထူခူၣ်လွဲမ့ၢ်ဂ့ၤန့ၣ်အိၣ်ဝဲ ဒီးဒ်သိးတၢ်ကူၣ်လဲၤမၤကၤလၢဘၣ်ဃးလၢကီၢ်ဆၢ လၢ တၢ်လဲၤထီၣ်က့ၤလီၤမ့ၢ်ဂ့ၤ, တၢ်ကူၣ်လဲၤမၤကၤကျဲမ့ၢ်ဂ့ၤ, ကအိးထီၣ်သ့ကျဲဘိအါမးန့ၣ်လီၤ. ဒီးဒ်န့ၣ်အသိးစ့ၢ်ကီး ပကျိၣ်ပစ့န့ၣ်မ့ၢ်အါဘျီဒီး ပ သူၣ်ထီၣ်ဝဲဒၣ်ပခူပဝ့ၢ် သူၣ်ထီၣ်ကျဲမုၢ်ကျဲဘိလၢအဂ့ၤကန့ၢ်ဝဲဒၣ်န့ၣ်လီၤ. အဃိသတးဒီး ဒီပုၢ်ဝဲၢ်မိၢ်ပၢ်သးသမါခိၣ်နၢ်ခဲလၢာ် ပကမၤသကိးလၢတၢ်ခုဒီးမၤလီၤပှီၢ်သုးမီၤစိရိၤလၢတစိတလ့န့ၣ်တက့ၢ်.